နံၤညါအံၤ ပကတဲတၢ်ဂ့ၢ်ဘၣ်ဃးဒီး တၢ်ဆိၣ်ဃီၣ်တကလုာ်လၢပှၤတပာ်သူၣ်ပာ်သးဘၣ်နီၤ, ဒီးလၢပစိၤပဆၢကတီၢ်ခါအံၤန့ၣ်န့ၣ် ပမ့ၢ်တပတုာ်ဘၣ်န့ၣ် အကလဲၤလီၤဘၣ်ကူဘၣ်ဂာ်ဃုာ်ဒီးလၢပဖိပလံၤဒီးတဆီတဆီဒီး ပကဲထီၣ်တၢ်ဝံတၢ်ယိးဒီးလၢပဖိပလံၤဘၣ် ကၠီၣ်ဂာ်ဒီးဝဲနီၤ, ကဲဝဲဒၣ်တၢ်စၢဃာ်တကလုာ် တၢ်လၢအထုးဃၢဝဲဒၣ် ပတၢ်အိၣ်မူတကးဒံးဘၣ်ကလီၤဘၣ်ပဖိပလံၤဒီးထုးဃၢစ့ၢ်ကီးပဖိလံၤတၢ်အိၣ်မူ, ဖိလံၤတအိၣ်မူဘၣ်လၢတၢ်သဘျ့ဘၣ်. အကဲဒၣ်တၢ်စၢဃာ်တကလုာ် အကဲဝဲဒၣ်တၢ်တဘျီတခီၣ်န့ၣ် ပကဲပှၤဟီၣ်ခိၣ်ဖိန့ၣ်နီၤ ပအိၣ်ဒီး ပတၢ်ဂ့ၢ်ကီလၢပတသ့ၣ်ညါလီၤပသးဘၣ်. တၢ်ကမ့ၢ်ဘၣ်ပတၢ်ဆံးဆံးဖိလၢပတပာ်သူၣ်ပာ်သးဘၣ်. ပကဟဲမၤလိဘၣ်ဃးဒီးပှၤတဂၤအဂ့ၢ်နီၤ လၢလံာ် Genesis နီၤ လၢလံာ် 1 မိၤၡ့ လၢလံာ်ဧ့ၤဘြံၤနီၤ ဘၣ်ဃးဒီးစီၤဟ့ၡီၤ နာ်က့တချုးလၢ ပကမၤလိန့ၣ် ယအဲၣ်ဒိးဒုးသ့ၣ်နီၣ်လီၤသးအကဲအံၤနီၤ, တၢ်လၢပှၤခရံာ်ဖိအတၢ်အိၣ်မူန့ၣ် ကစၢ်ယွၤဆှၢလီၤဝဲဒၣ်ဖိခွါကစၢ်ယ့ၣ်ၡူးခရံာ် ဟဲပှ့ၤပှၤ ဟဲအုၣ်က့ၤခီၣ်က့ၤပှၤဒီး တၢ်အုၣ်က့ၤခီၣ်က့ၤဝဲန့ၣ် မ့ၢ်ဒၣ်လၢပှၤကိးဂၤဒဲးအဂီၢ်လၢဟီၣ်ခိၣ်ချၢဒီဖျၢၣ်အံၤ တမ့ၢ်ထဲလၢပှၤစူၢ်နာ်တၢ်ဖိအဂီၢ်ဘၣ်. ဒီးကယဲၢ်ပှၤတဂၤလၢ်လၢ်လၢစူၢ်နာ်ကစၢ်ယ့ၣ်ၡူးခရံာ်အၢၣ်လီၤတူၢ်လိာ်လၢမ့ၢ်ကစၢ်ဒီးမ့ၢ်ပှၤဟဲအုၣ်က့ၤခီၣ်က့ၤအီၤန့ၣ် တၢ်ဟ့ၣ်အီၤတၢ်စိတၢ်ကမီၤ တၢ်ဟ့ၣ်အီၤတၢ်ခွဲးတၢ်ယာ်လၢဟဲက့ၤ နုာ်လီၤအိၣ်ဘၣ်အံၤလၢကစၢ်ယွၤဟံၣ်ဖိဃီဖိပူၤ ဟဲက့ၤ ကဲထီၣ်ဝဲဒၣ်ကစၢ်ယွၤအဖိ ဒီး တုၤလၢပှၤစူၢ်နာ်တၢ်ဖိအတၢ်အိၣ်မူန့ၣ်န့ၣ် အတၢ်လဲၤတၢ်န့ၣ်န့ၣ် လဲၤဘၣ်ထွဲဝဲဒၣ်ဒီးတၢ်ဒိကနၣ်ကစၢ်ယွၤ. ယဟ့ၣ်နၤဒိလၢဒၢးတဖျၢၣ်အပူၤ ပှၤဒီပုၢ်ဝဲၢ်အိၣ်ဝဲဒၣ်ယဲၢ်ဂၤ, ဒီးအပၢ်န့ၣ်န့ၣ် အဲၣ်အီၤထဲသိးသိး, အပၢ်လုၢ်အီၣ်လုၢ်အီထဲသိးသိး, အပၢ်လီၤန့ၢ်အီၤကၠိပှ့ၤထဲသိးသိးလီၤ, လဲၤလီၤန့ၢ်အီၤကၠိပှ့ၤထဲသိးသိး, ဒီးမ့မ့ၢ်လၢ အဒိကနၣ်အပၢ်ကလုၢ်, အပၢ်တဲအီၤလၢ ဟးလၢမုၢ်ခံမုၢ်နၤရံၤ ထီၣ်ကၠိဆူၣ်ဆူၣ်, ပှၤလၢဒိကနၣ်အပၢ်ကလုၢ်ဒူၣ်န့ၣ်န့ၣ် အတၢ်အိၣ်မူလဲၤတုၤလၢတၢ်မၤနၢၤ, ဖျိကၠိန့ၢ်တၢ်ဖံးတၢ်မၤလၢအဂ့ၤ, ဒီးအဖိလၢအကျါတဂၤ မ့ၢ်ဃုထၢလၢ ယပၢ်လီၤန့ၢ်ယၤကၠိလဲၤလံနာ်က့အီၤဒီး ယကစံၣ်ကၠိလီၤ, ထီၣ်ကၠိတမုာ်ဘၣ်နီၤ, လဲၤစံၣ်ကၠိ လၢစံၣ်ကၠိဟးဒီးသကိးလၢသူၣ်ကသံၣ်ကသီမူးဘိးမတၤလၢခံတဆီတဆီလၢ တၢ်အိၣ်မူလဲၤကတၢၢ်လၢကျဲကပၤ, ဟံၣ်ဃီတအိၣ်ဘၣ်ဟးမံလၢကျဲကပၤ. အဃိန့ၣ် တၢ်သံကွၢ်ထီၣ်ဝဲဒၣ်လၢ အကဲဒၣ်ပၢ်တဂၤန့ၣ် အတၢ်ကမၣ်တမ့ၢ်ဘၣ်, ကဲဒၣ်လၢဖိ ပှၤဒီပုၢ်ဝဲၢ်လွံၢ်ဂၤအံၤ လၢဖိခွါလွံၢ်ဂၤအံၤန့ၣ် အကစၢ်တၢ်ဃုထၢအံၤဒၣ်ဝဲလီၤ, လၢကဒိကနၣ်အပၢ်ကလုၢ်, မ့ၢ်ဘၣ်ဟီဒီးဃုထၢလၢကလူၤလၢ အတၢ်ဘၣ်သးဒၣ်ဝဲ. အဃိန့ၣ် တမံၤဃီလီၤဖဲပှၤစူၢ်နာ်တၢ်ဖိ ဟဲကဲထီၣ်ကစၢ်ယွၤအဖိဒီးစးထီၣ်လဲၤတၢ်ဒီးကစၢ်ယွၤဒီး ပထံၣ်လၢတမ့ၢ်ဝဲဒၣ်လၢပှၤခရံာ်ဖိကိးဂၤဒဲး အိၣ်မူပှဲၤဒီးတၢ်မၤနၢၤဘၣ်. ဘၣ်မနုၤအဃိလဲၣ်, အါဒံအါဂၤဃုထၢဝဲဒၣ်လၢတစူၢ်ဝဲဒၣ်ကစၢ်ယွၤကလုၢ်ဘၣ်, ဃုထၢလၢတဒိကနၣ်ကစၢ်ယွၤကလုၢ်ဘၣ်, ဃုထၢလၢတအဲၣ်ဝဲဒၣ်ကစၢ်ယွၤအကလုၢ်အတၢ်မၤလိာ်, ကစၢ်ယွၤအတၢ်မၤလိာ်, ကစၢ်ယွၤအတၢ်အၢၣ်လီၤအီလီၤ, ကစၢ်ယွၤအ promise လၢအဖိအလံၤအဂီၢ်အိၣ်ဒီဒူၣ်လၢအကလုၢ်ကထါအပူၤ, ဒီးအဖိအလံၤအါမးလၢ တအဲၣ်ဒိးလဲၤဃုသ့ၣ်ညါဝဲဘၣ်. မ့တမ့ၢ်ဒီးအဝဲကနၣ်ဝဲဒၣ်လၢ တၢ်ကလုၢ်လၢအဂၤ လၢအသးဆၢအီၤကကလဲၤဒီးလဲၤ, ဒီးကစၢ်တၢ်ဃုထၢဒၣ်ဝဲလီၤ တအဲၣ်ဒိကနၣ်ကစၢ်ယွၤကလုၢ်ဘၣ်. အဃိန့ၣ် ပှၤအိၣ်ဝဲဒၣ်သၢကလုာ် ယအဲၣ်ဒိးတဲကဲနီၤ, ပှၤတၢတကလုာ်န့ၣ် ကဲဝဲဒၣ်ပှၤလၢ မုာ်ဖံးမုာ်ညၣ်နီၤ carnal, ပှၤလၢမုာ်ဖံးမုာ်ညၣ်န့ၣ် ပတဲယလဲၣ်, သူၣ်မ့ၢ်တဘၣ်သးမ့ၢ်တဘၣ်လၢ အဝဲဒၣ် ကိးပသူကိးပသီနီၤ ဝံၤလီၤပှီၢ်လီၤဆ့နီၤ မတၤကွၢ်လၢ သးမ့ၢ်တဘၣ်န့ၣ်န့ၣ် အလူၤအသးမးနီၤ, ပတဲအဒိအိၣ်လၢဒၢးမါဖီတၢ်မ့ၢ်တဘဲဘၣ် အီၣ်တၢ်တခါအံသၣ်ဘျါကဲးဟီတကဲး ဝဲသးတဘၣ်ဘၣ်ကျၢၢ်လီၤပှီၢ်အံၤခွးလီခီမတၤ, ပှၤလၢလူၤဖံးလူၤညၣ်န့ၣ် ပှၤကကန့ၣ်တကလုာ် ပှၤလၢတၢ်မုာ်ဘၣ်ဖံးအညၣ် ကကလဲၣ်, တူၢ်ဘၣ်ဝဲ ကကလဲၣ်, ဒီး တၢ်မ့ၢ်ကိၢ်ဂၤဒီး တၢ်ဘၣ်အီၤမ့ၢ်မုာ်ဒီးကဒူးကဒ့ၣ်တၢ်နီၤ, တၢ်မ့ၢ်ချံတလၢာ်ဒီးကဒူးကဒ့ၣ်တၢ်, တၢ်မ့ၢ်ဘၣ်အီၤမ့ၢ်မုာ် ပှၤမ့ၢ်နံၤ ကမှံအီၤသးကနံၤမှံကဲး, ပှၤမ့ၢ်ဆိၣ်သးထံၣ်သးကဆိၣ် ခိၣ်ခံအီၤတထံၣ်ကဲး, ခီပညီ ကွၢ်လၢမုာ်ဘၣ် တူၢ်ဘၣ်ကလဲၣ်လဲၣ်နီၤ, ဒီးပှၤခံကလုာ်ကလုာ်ဟီဒ်န့ၣ် ပကိးလၢ soul, ပှၤတကလုာ်န့ၣ် အဝဲသူအတၢ်ဆိကမိၣ်အါမးနီၤ, အဝဲ ယမ့ၢ်မၤယကဲန့ၣ် မ့ၢ်ပှၤဟီၣ်ခိၣ်ဖိကထံၣ်ယကဲလဲၣ်, ပှၤလၢနဒိၣ်ကထံၣ်ယၤယကဲလဲၣ်နီၤ, အိၣ်ထဲလီၤဆိကမိၣ်လၢအတၢ်ဆိကမိၣ်ဒၣ်ဝဲနီၤ, ဘၣ်ဃးလၢ အဝဲဒၣ် soul ပှၤတဒူၣ်အံၤနီၤ, တနီၤဘၣ်သ့ၣ်ကထီၣ်ဘၣ်ကၠိထီ ဘျီဒုး ကဟဲထိၣ်သတြီၤတၢ်ကူၣ်ဘၣ်ကူၣ်သ့တၢ်ဆိကမိၣ်ဒၣ် ကစၢ်ယွၤကလုၢ်ကထါမ့ၢ်တဲယကဲအံၤနာ်က့န့ၣ် အဝဲကျဲးစၢးထိၣ်သတြီၤဝဲဒၣ်ဃုာ်ဒီး အတၢ်သ့တၢ်ဘၣ် တၢ်ကူၣ်ဘၣ်ကူၣ်သ့. အဃိန့ၣ် အါစုအါဘျီနလဲၤစိာ်တၢ်သးခုကစီၣ်လၢပှၤလၢဖျိကၠိထီ, ပှၤလၢဖျိကၠိထီထီဒူၣ်န့ၣ် ကီၢ်ဒိၣ်န့ၢ်ဒံး, နလဲၤစိာ်တၢ်သးခုကစီၣ်လၢပှၤအိၣ်လၢကစၢၢ်ခိၣ်ကလိကျါ, ဘၣ်မနုၤလဲၣ်, ပှၤအိၣ်လၢကစၢၢ်ခိၣ်ကလိကျါတပီသ့ၣ်ညါတၢ်အါအါဒံးဘၣ်နီၤ, ဂဲၤထၢၣ်ဂီၤခီ လဲၤဃုအီၣ်ညၣ်ဟဲက့ၤ လဲၤမူပနၢ်ဟဲက့ၤ, ခီပညီ နလဲၤတဲပျးအီၤဒီးညီဒိၣ် လၢတဒူၣ်အီၤလီၤဂာ်, နလဲၤတဲပျးန့ၣ် အဝဲထိၣ်သတြီၤဃုာ်ဒီးအကစၢ်တၢ်ကူၣ်ဘၣ်ကူၣ်သ့တၢ်သ့ၣ်ညါနၢ်ပၢၢ်နီၤ, ပှၤတဒူၣ်အံၤအဝဲသူတၢ်ဆိကမိၣ်ဆူၣ်နီၤ ပှၤတကလုာ်, ဒီးပှၤသၢလုာ်တကလုာ်န့ၣ် အဝဲဒၣ် spiritual ပှၤလၢ အိၣ်ဒီးယွၤသးစီဆှံနီၤ, လဲၤတၢ်ဒီးယွၤသးစီဆှံ, ဒိကနၣ်ယွၤသးစီဆှံကလုၢ်, ဟ့ၣ်အဒိ ပှၤတကလုာ်အဝဲဂ့ၢ်လိာ်ဝဲဒၣ်ဖံးအညၣ်, ဟ့ၣ်အဒိ သရိာ်ဘူးကစးထီၣ်လံ နကွၢ်လီၤတၢ်အီၣ်တခွါဒီး မ့ၢ်အီၣ်ကရီဒီး အီၣ်ကချုးညါနာ်က့ မ့ၢ်လဲၤလၢသရိာ်ဒီးကစဲးခံယဲၢ်မနံၤ, အဃိန့ၣ် အဝဲဃုထၢလၢ တအီၣ်ဝဲဒၣ်မ့ၤတခွးန့ၣ်ဘၣ်နီၤ, လဲၤလူၤဆိလၢသရိာ်, မ့မ့ၢ်ပှၤလၢမုာ်ဖံးမုာ်ညၣ်အီၤဒီး ကအီၣ်ကရီဆိတၢ်အီၣ်တၢ်အီဟဲဆိ တၢ်မုာ်ဖံးမုာ်ညၣ်ဟဲဆိမးနီၤ, ပှၤလၢအဲၣ်ဖံးအဲၣ်ညၣ်အီၤဒီး မၤမံသူၣ်မံသးဆိဟၢဖၢကဖု ဟ့ၣ်လီၤတၢ်ကလုၢ်ကလဲၣ် မၤမံသူၣ်မံသးဆိ ဝံၤမးဝဲလဲၣ်ဒီးလဲၤက့ၤသရိာ်လၢခံလဲၤစဲးခံက့ၤမံးနံး 10, 20 အလီၤဆီလိာ်သးန့ၣ်အဃိန့ၣ်, အဃိန့ၣ်န့ၣ် အဝဲဒၣ်ပထံၣ်လၢပှၤကစၢ်ယွၤဖိလံၤတဂၤတဂၤန့ၣ်န့ၣ် တၢ်အိၣ်မူပှဲၤဒီးတၢ်မၤနၢၤတထဲသိးလိာ်သးဘၣ်, မ့ၢ်ခီဖျိလၢ ပၢ်ကစၢ်ယွၤ အဲၣ်ဒိးအဲၣ်ဆံးတၢ်ဘၣ်, အကဲဝဲဒၣ်လၢအဖိအလံၤတဂၤတဂၤ တၢ်ဃုထၢက့ၤဒၣ်ဝဲ တၢ်ဃုထၢတၢ်အဲၣ်ဒိကနၣ် ပၢ်ကစၢ်ယွၤကလုၢ် ဒီးလူၤမၤပိာ်ထွဲ ထဲထဲလဲၣ်နီၤ. ယအဲၣ်ဒိးဖးဖဲ ကတိၤဒိ ကတိၤဒိခိၣ် 26 ဆၢဖိ 2, နမ့ၢ်တကြၢးဒိးဘၣ်အီၤဒီး တၢ်ဆိၣ်အၢတဖၣ် မၤဘၣ်ဒိဘၣ်ထံးနၤတသ့ဘၣ်. တၢ်တဖၣ်န့ၣ် လီၤဂာ်ဒ်ထိၣ်တဖၣ်လၢအယူၤပူၤကွံာ်ဝဲဒီး တဆီၣ်လီၤနီတဘျီဘၣ်အသိးန့ၣ်လီၤ. လံာ်စီဆှံဆၢအံၤအခီပညီလဲၣ်, အခီပညီ လၢမ့ၢ်တဲလၢနၢ်ပၢၢ်လၢမုၢ်မဆါတနံၤညါအံၤန့ၣ်နီၤ, တၢ်တမံၤလၢ်လၢ်လၢကဲထီၣ်သးဒီးနၤခဲခဲ ပဟ့ၣ်အဒိတၢ်ဆိၣ်အၢတမံၤမံၤလၢ နဘၣ်ကွၢ်ဆၢၣ်မဲာ်ခဲခဲအံၤ, တၢ်တမံၤမံၤဂ့ၤန့ၣ် ဘၣ်မနုၤဃိလၢနဘၣ်ဟဲတုၤလၢတၢ်အိၣ်သးယကဲအံၤ, ကွၢ်ဆၢၣ်မဲာ်တၢ်ကီတၢ်ခဲယကဲအံၤ, ဟဲတိဝဲဒၣ်တၢ်အိၣ်သး ဟံၣ်ဖိဃီဖိတၢ်အိၣ်သးယကဲ, တၢ်ခဲလၢာ်န့ၣ် အိၣ်အိၣ် အကဟဲကဲထီၣ်ဒၣ်ဝဲအသးတသ့ဘၣ်, အိၣ်ဒီးခီၣ်ထံးခီၣ်ဘိ အ reason လၢအခီၣ်ထံးခီၣ်ဘိန့ၣ်န့ၣ် အကဘၣ်အိၣ်, အါစုအါဘျီကမ့ၢ်ဘၣ်ဖုးလၢ ပှၤတနီၤလၢညါ လၢအပူၤကွံာ်လဲၤဃ့လိာ်ပှၤစ့ ဒီးတဟ့ၣ်ခိၣ်ခံဝဲဘၣ်မ့ၢ်ဂ့ၤဧါ, လၢအပူၤကွံာ်ကဃါဆၢဒူဆၢ ခီဆၢဒၣ်အမိၢ်အပၢ်မ့ၢ်ဂ့ၤဧါ, မ့တမ့ၢ်ဒီးကဟးကတိၤဟးဂူာ်ဟးဂီၤပှၤဖိပှၤလံၤအဂ့ၢ်အကျိၤ ပှၤတဂၤန့ၣ်အဂ့ၢ်အကျိၤ, ကတိၤတုၤဒၣ်လဲာ်လၢပှၤလၢအဝဲဒၣ်ဘၣ်တူၢ်ဘၣ်ခီၣ်ဘၣ်ဝဲ, တနီၤတုၤဒၣ်လဲာ်လၢ လဲၤမၤသံလိာ်သးအိၣ် ခီဖျိလၢပှၤကတိၤဟးဂူာ်ဟးဂီၤအဂ့ၢ်, တုၤဒၣ်လဲာ်လၢထဲထဲန့ၣ်, တနီၤဂဲၤဃုာ်မၤဃုာ်တၢ်တမုာ်လၢဒုး ဟး မ့မ့ၢ်ဒုးတနီၤဒုးက လၢအပူၤကွံာ် ကလူၤတၢ်မုာ်တၢ်ပၠီနီၤ, သူအီသံးသူကသံၣ်မူၤဘှီးမတၤ, လူၤပိာ်မုၣ်ပိာ်မၢၤယါန့ၣ် အိၣ်က့ၤ ကဟးရ့ဒီးပိာ်မုၣ်လၢန့ၣ်တဂၤလၢတဂၤလၢန့ၣ်တဂၤနီၤ, ခီပညီဆီၣ်ဝဲမတၤယါန့ၣ် ဒ်သိးလီၤလၢ ကမံဃုာ်ဘၣ်ဒီးဝဲမတၤယါန့ၣ် ဟးမၤဘၣ်ဒိဝဲဒၣ်ပိာ်မုၣ်တဂၤတဂၤတၢ်အိၣ်မူ, တၢ်ယါန့ၣ် အဝဲဒၣ် အအိၣ်ဒီးခီၣ်ထံးခီၣ်ဘိဘၣ်မနုၤဃိလၢ တၢ်ဘၣ်ဟဲကဲထီၣ်သး ကဲကဲအံၤလဲၣ်. တၢ်နဖးမ့ၢ်ထံးတဲဝဲဒၣ် နမ့ၢ်တကြၢးဒိးဘၣ်အီၤဒီး တၢ်ဆိၣ်အၢတဖၣ် မၤဘၣ်ဒိဘၣ်ထံးနၤတသ့ဘၣ်. အဃိန့ၣ် တၢ်ခဲလၢာ်အိၣ်ဒီးအခီၣ်ထံးနီၤ, အိၣ်ဒီးအ reason, ပကဘၣ်မ့ၢ် ပှၤစူၢ်နာ်တၢ်ဖိလၢ အဲၣ်သ့ၣ်ညါဝဲဒၣ်တၢ်မ့ၢ်တၢ်တီ, တၢ်မ့ၢ်တၢ်တီ ကဒုးထူၣ်ဖျဲးဝဲ, ပှၤအါမးတသ့ၣ်ညါဝဲဒၣ်တၢ်မ့ၢ်တၢ်တီဘၣ်. ယထံၣ်ဘၣ်ပှၤအိၣ်အါမး လၢ ယဆၢလၢအကအဲၣ်ဝဲဒၣ်ကစၢ်ယွၤကလုၢ်ကထါ ဒီးကဟဲက့ၤဒီးကစၢ်အီၤမၤလိသ့ၣ်ညါက့ၤတဆီတဆီ ဘၣ်မနုၤဃိလၢ အတၢ်အိၣ်သးဘၣ်ဟဲတုၤညါလၢခဲခဲလဲၣ်. ဘၣ်မနုၤဃိလၢဟံၣ်ဖိဃီဖိ ဟဲတုၤ တၢ်အိၣ်သးဟဲတုၤညါလၢထဲထဲအံၤနီၤ ဖုၣ်ထံဖုၣ်ထီအကထၢအါရၣ်နီၤ, တၢ်ဂ့ၢ်လၢပှၤလဲၤန့ၣ် ပှၤဘၣ်ထွဲအသးအကထၢအါ, အစးထီၣ်သးလၢအခီၣ်ထံးလံနီၤ တဆီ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 , နပမ့ၢ်က့ၤပှဲၤခဲလၢာ်ခဲဆ့န့ၣ် က့ၤစးထီၣ်သးလီၤလၢ တသ့ၣ်ညါတၢ်မ့ၢ်တၢ်တီလၢအခီၣ်ထံးဘၣ်လီၤ. ပှၤတနီၤတဲယၤလၢ တၢ်ခါသ့ၣ်ညါအါအါဘူၣ်ဘၣ်နီၤ, လံာ်စီဆှံသ့ၣ်ညါဒ်အါလၢဒုး ခီပညီ ခဲကလူၤမၤပိာ်ထွဲတန့ၢ်ဘၣ် မ့ၢ်ဧါ, မ့ၢ်အိၣ်လီၤကစုဒုကဲကိးညါဒီးအိၣ်ပာ်မၤသးလၢတသ့ၣ်ညါ တၢ်နီတမံၤဘၣ်, မ့ၢ်မၤကမၣ်ဘၣ်တၢ်န့ၣ်တသ့ၣ်ညါဘၣ်. ယဟ့ၣ်နၤဒိကဲ နလဲၤလၢကီၢ်တဘ့ၣ် န ပှၤနီသိလ့ၣ်န့ၣ်န့ၣ် တၢ်ပာ်ပနီၣ်ဝဲဒၣ်တၢ်သိၣ်တၢ်သီလံနီၤ, နနီမ့ၢ်ချ့န့ၢ် 50 န့ၣ် ပၢၤကီၢ်, ပှၤပဒိၣ်ပှၤဘၣ်မူဘၣ်ဒါကကွဲးန့ၢ်နၤ ဝဲဒၣ်လံာ်က့ တဘ့ၣ်လၢနဘၣ်လဲၤဟ့ၣ်ကဒါအံၤက့ၤ, ခီဖျိနမၤကမၣ်တၢ်သိၣ်တၢ်သီ, ဒီး ပှၤတဂၤဟဲဘၣ်လၢကီၢ်တဘ့ၣ် တသ့ၣ်ညါတၢ်သိၣ်တၢ်သီနီတမံၤဘၣ်, ဘီမုၢ်တဘ့ၣ်န့ၣ် တၢ်သိၣ်တၢ်သီ, အဝဲနီဝဲ တသ့ၣ်ညါဝဲ နီၢ်နီဝဲအါန့ၢ် 50 အန့ၣ်လီၤဒီး ပဒိၣ်ပှၤဘၣ်မူဘၣ်ဒါကိးပတုာ်အီၤ, ဒီးတၢ်ကွဲးလီၤန့ၢ်အီၤ လံာ်က့တဘ့ၣ်လၢနဘၣ်လဲၤလီၤက့ၤဝဲဒၣ်, ခီဖျိလၢနမၤကမၣ်တၢ်သိၣ်တၢ်သီဝဲန့ၣ်န့ၣ် နဘၣ်လဲၤလီၤဝဲဒၣ်ယဲၢ်ပီၤ ခီဖျိလၢပှၤတဂၤအံၤ တသ့ၣ်ညါတၢ်သိၣ်တၢ်သီဘၣ်အဃိန့ၣ်န့ၣ် ဘၣ်လဲၤလီၤအခီလီၤလီၤလီၤ. က့ယဲၢ်ပီၤန့ၣ် မ့ၢ်သူဝဲဒၣ်လၢဟံၣ်ဖိဃီဖိဂီၢ် သူတၢ်လၢဘၣ်ဘျုးဘၣ်ဖှိၣ်လၢအဂၤ, လဲၤဟ့ၣ်အီၤဖှီၣ်ဖိယာ်ဖိ ဖိၣ်ဃဲမုၣ်ကမဲ, သူအီၤလၢကစၢ်ယွၤဘီမုၢ်ကလဲၤထီၣ်အဂီၢ်, သူအီၤသ့န့ၢ်ကလုာ်ကလုာ်နီၤ လၢကစၢ်လဲၤအီၣ် ဒီးတၢ်လဲၤဟးဂူာ်ဟံၣ်ဖိဃီဖိ ပှ့ၤန့ၢ်မါပသံးတဘိ လဲၤအီၣ်စၢၤဖိတၢ်မတၤ, ကသူလၢတၢ်ဂၤန့ၣ်ဒီဒူၣ် နာ်က့ဟ့ၣ်အဒိ ပှၤတဂၤအံၤန့ၣ် အန့ၢ်အမၤကမၣ်တၢ်တဘျီလံ, ဘျီဒၣ်ဝဲကတဲလီၤသးလၢ ယသ့ၣ်ညါအါထီၣ်တၢ်သိၣ်တၢ်သီတဘူၣ်ဘၣ်ကီၢ်တဘ့ၣ်ဒုး, ယတအဲၣ်ဒိးမၤလိတၢ်သိၣ်တၢ်သီဘၣ်, ယကပာ်မၤသးယကဲလီၤ ယသ့ၣ်ညါဒ်အါဟဲကီး ယဘၣ်ယိၣ်လၢယလူၤမၤပိာ်ထွဲတန့ၢ်ဘၣ်, ပဟ့ၣ်အဒိဝဲမ့ၢ်တဲလီၤသးဒ်န့ၣ်, အန့ၣ်ဘျီဒုး ကိးနံၤဒဲးန့ၣ်န့ၣ် မၤကမၣ်တၢ်ကိးနံၤဒဲးဝဲန့ၣ် လဲၤနီၣ်ကါဒီး တကွၢ်လီၤဝဲ နီၣ်ကါန့ၢ်ထဲလဲၣ် 50 အဝဲ ခီဖျိတသ့ၣ်ညါဘၣ်ဒီး န့ၢ်ဝဲဒၣ် လဲၤမၤဟါန့ၣ်န့ၣ် ကိးနံၤဒဲးန့ၣ် ယဲၢ်ပီၢ် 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 ယဲၢ်ပီၢ်ဒီး ခီပညီ အနးဒိဒံး, နသ့ၣ်ညါဒ်အါန့ၣ်န့ၣ် အဒ်ဂ့ၤအီၤ နတသ့ၣ်ညါဘၣ်န့ၣ် အနးဒိဒံးနီၤ နဘၣ်ဟ့ၣ်လီၤကထၢ နဘၣ်တူၢ်လီၤကထၢတၢ်တံၢ်တံၢ်လီၤ. ခီဖျိလၢ နမ့ၢ်ဆၢတဲာ်သးလၢအီၤ ယတအဲၣ်ဒိးသ့ၣ်ညါနီတမံၤလၢ တုၤလၢမုၢ်မဆါတနံၤအံၤ တၢ်လၢနဘၣ်ကွၢ်ဆၢၣ်မဲာ်မတၤမတၤမတၤန့ၣ် အဟဲကဲထီၣ်သးသ့ဒ်လဲၣ်နီၤ ယတၢ်အိၣ်မူအံၤ ပှၤဂၤတၢ်အိၣ်မူဒီး ယကွၢ်ဒီးလဲၤသး ဘျ့ဘျ့ဆှီဆှီမ့ၢ်န့ၣ် ယဲယတၢ်ဟဲကဲထီၣ်ယသးသ့ဒ်လဲၣ်, ယဟံၣ်ဖိဃီဖိဟဲတုၤလၢတၢ်အိၣ်သးသ့ဒ်လဲၣ်, ယတၢ်အိၣ်ဆူၣ်အိၣ်ချ့ဟဲတုၤလၢတၢ်အိၣ်သးသ့ဒ်လဲၣ်, ယတၢ်စူၢ်တၢ်နာ် ဟဲက့ၤကဲထီၣ်ယသးသ့ဒ်လဲၣ်, အိၣ်ထဲတၢ်ပျံၤတၢ်ဖုးနီၤ, ဘၣ်မနုၤဃိလဲၣ်, တသ့ၣ်ညါဝဲဒၣ် တပာ်လုၢ်ပာ်ပှ့ၤဝဲဒၣ် တၢ်ကူၣ်သ့နီၤ လၢမ့ၢ်ဝဲဒၣ်တၢ်မ့ၢ်တၢ်တီလၢမ့ၢ်ဒၣ်ကစၢ်ယွၤကလုၢ်ကထါနီၤ. အဃိန့ၣ်န့ၣ် အဂ့ၤဒိၣ်လၢ နသ့ၣ်ညါဝဲဒၣ် တၢ်မ့ၢ်တၢ်တီ နသ့ၣ်ညါဒ်အါဒီး နဟးဆှဲး တၢ်အါဒိၣ်ဝဲန့ၣ် နဟးဆှဲးဝဲဒၣ်တၢ်လၢနကြၢးဟးဆှဲးဒိၣ်န့ၣ် န့ၢ်အါဒိၣ် န့ၢ်အါဒိၣ်ဒီး ပတဲဒ်လဲၣ် နအိၣ်မူပှဲၤဒီးတၢ်မၤနၢၤ အါဒိၣ်ဝဲန့ၣ် လၢနတၢ်အိၣ်မူအပူၤ မ့ၢ်ယၤနီၤ. အဃိန့ၣ် မ့ၢ်ကပမၤလိဘၣ်ဒီးကစၢ်ယွၤကလုၢ်ကထါနီၤ, ဖဲလံာ်ကတိၤဒိအခိၣ် 26 န့ၣ်နီၤ. အဃိန့ၣ် ပကဘၣ်သ့ၣ်ညါတၢ်မ့ၢ်တၢ်တီ အိၣ်ကလုာ်ကလုာ် ဘၣ်ဆၣ်ဒီးလၢတနံၤညါအံၤအကျါန့ၣ်န့ၣ် ယအဲၣ်ဒိးဟဲမၤလိဘၣ်ဃးဒီး ပှၤတဂၤအဂ့ၢ်နီၤ. ပှၤတဂၤအဂ့ၢ်န့ၣ် မ့ၢ်ဝဲဒၣ် စီၤအ့ၡီနီၤ. စီၤအ့ၡီန့ၣ်န့ၣ် အဝဲဒၣ် ယကဖးဘၣ်သုဖဲ လံာ်ဧ့ၤဘြံၤခိၣ် 12, ဧ့ၤဘြံၤခိၣ် 12 ဆၢဖိ 15 တုၤလၢ 17, ဧ့ၤဘြံၤခိၣ် 12 ဆၢဖိ 15 တုၤလၢ 17. ကွၢ်ထံကွၢ်ဆးဒ်သိးပှၤသုတလီၤတိၢ်လၢယွၤအဘျုးအဖှိၣ်နီတဂၤတဂ့ၤ. ဒ်သိးဂံၢ်အခၣ်တဘိသုတမဲထီၣ်မၤတံာ်တာ်သု, ဒီးပှၤအါဂၤဘၣ်တၢ်မၤဘၣ်အၢ လၢအဃိတဂ့ၤ. ဒ်သိးပှၤမၤကမၣ်ပိာ်မုၣ်ပိာ်မၢၤမ့ၢ်ဂ့ၤ, ပှၤလၢအမၤတရီတပါတၢ်ဒ်စီၤဧ့ၤၡီလၢအဆါကွံာ်အတၢ်ဝဲၢ်ကိအလီၢ်လၢတၢ်အီၣ်ဘျဲးအီၣ်တဘျီအဂီၢ်အသိးမ့ၢ်ဂ့ၤ, အသုတအိၣ်တဂ့ၤ. အဂ့ၢ်ဒ်အံၤ, လၢခံက့ၤဒီး တုၤအမိၣ်န့ၢ်ဘၣ်သးက့ၤတၢ်ဆိၣ်ဂ့ၤဒီး ဘၣ်တၢ်ညိကွံာ်အီၤန့ၣ်သုသ့ၣ်ညါလီၤ. အဂ့ၢ်ဒ်အံၤ, ဃုတၢ်ပီၢ်ယၢ်လီၤက့ၤအသးအလီၢ်, အိၣ်ဒီးတၢ်မဲာ်ထံမဲာ်နိဘၣ်ဆၣ်ဒီးတထံၣ်န့ၢ်ဘၣ်ဝဲဘၣ်. စီၤဧ့ၤၡီနီၤ, ပှၤအါဂၤကသ့ၣ်ညါပာ်စၢၤလံ တၢ်လၢစီၤဧ့ၤၡီန့ၣ်န့ၣ် နီၢ်ကီၢ်အကြၢးဒိးန့ၢ်ဘၣ်ဝဲဒၣ်ဖိဝဲၢ်ကိတၢ်ဆိၣ်ဂ့ၤ ဆၢကတီၢ်ဖဲန့ၣ်အခါန့ၣ်န့ၣ် လီၤဆီလၢအဝဲၢ်ကိန့ၣ်န့ၣ် အဒိးန့ၢ်ဘၣ်တၢ်ခွဲးတၢ်ယာ်ဒိၣ်န့ၢ်ဒံးဝဲဒၣ်လၢဒီပုၢ်ဝဲၢ်ခဲလၢာ်အကျါ. နမ့ၢ်ဆိကမိၣ်တၢ်ဝဲန့ၣ် တၢ်လၢကစၢ်ယွၤပာ်လီၤဝဲန့ၣ်န့ၣ် စီၤဧ့ၤၡီတပာ်လုၢ်ပာ်ပှ့ၤဘၣ်. စီၤဧ့ၤၡီန့ၣ် ဖဲပာ်ဖျါလၢမ့ၢ်ပှၤလၢအသးခါ နီၤ, တၢ်ဂ့ၢ်လၢအခါ သးလၢအခါ သးလၢတမံထွဲဘၣ်နီၤ, သးဒိၣ်သးဟ့တၢ် တၢ်အိၣ် လၢကဲပှၤလၢအဲၣ်မုာ်ဖံးမုာ်ညၣ်နီၤ, မၤကမၣ်ပိာ်မုၣ်ပိာ်မၢၤ, ခီပညီပှၤလၢအဲၣ်မုာ်ဖံးမုာ်ညၣ် ပှၤလၢအဲၣ်မုာ်ဖံးမုာ်ညၣ်ဒိၣ်န့ၢ်ဒံးကစၢ်ယွၤ, ခီပညီတၢ်တမံၤလၢ်လၢ်နအဲၣ်အီၤဒိၣ်န့ၢ်ဒံးကစၢ်ယွၤန့ၣ်န့ၣ် အဝဲဒၣ်အမ့ၢ်ကန့ၣ်စ့ၢ်ကီးလီၤ. လၢနတၢ်အိၣ်မူပူၤန့ၣ် တၢ်လၢနအဲၣ်ဒိၣ်န့ၢ်ကစၢ်ယွၤအိၣ်ဧါ. လၢပှၤလၢမၤတရီတပါတၢ်နီၤ ပကတဲလၢ တအိၣ်ဒီးတၢ်ယူးယီၣ်ပာ်ကဲကစၢ်ယွၤဘၣ်, တမ့ၢ်ပှၤလၢဃုဆိကစၢ်ယွၤဘီမုၢ်ဘၣ်, တမ့ၢ်ပှၤလၢဃုဆိတၢ်မ့ၢ်တၢ်တီဘၣ်, မ့ၢ်ပှၤကန့ၣ်တကလုာ်. ဘျီဒု စီၤဧ့ၤၡီန့ၣ် အကြၢးဒိးန့ၢ်ဘၣ်ဝဲဒၣ် တၢ်ခွဲးတၢ်ယာ်အဆိနီၤ, ဖိဝဲၢ်ကိတၢ်ဆိၣ်ဂ့ၤနာ်က့ဟီဒီး အဝဲဃုထၢဝဲဒၣ်လီၤလၢ ခီဖျိလီၤလၢ တၢ်အီၣ် အဝဲပာ်ဒိၣ်ဆိလၢတၢ်အီၣ်တခွးန့ၣ် တၢ်မုာ်ဖံးမုာ်ညၣ်တခါန့ၣ် တပာ်လုၢ်ပာ်ပှ့ၤဒၣ်တၢ်ဝဲန့ၣ်ဘၣ်. အဃိန့ၣ် အနီၢ်ကီၢ်န့ၣ်န့ၣ် နမ့ၢ်ဆိကမိၣ်ကဘၣ်လီၤစၢၤဝဲဒၣ်လၢစီၤဧ့ၤၡီ ဝံၤလၢလီၤဆီဆီဆီတုၤလၢကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်လီၤ မ့ၢ်ယၤနီၤ. ခဲခဲအံၤဒီး တၢ်ဆိၣ်ဂ့ၤဝဲန့ၣ်န့ၣ် လဲၤဒၣ်လၢအပုၢ်လၢမ့ၢ်ဒၣ်စီၤယၤကိာ်, စီၤယၤကိာ် လီၤလၢပှၤအံၣ်စရ့လးနီၤ, အဖိန့ၣ် အံၣ်စရ့လးမ့ၢ်ယၤ, လၢပှၤအံၣ်စရ့လး လၢပှၤယူဒၤမ့ၢ်ယၤ, ပှၤယူဒၤဝံၤလၢ ကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်အီၤလၢပှၤယူဒၤ, ခီပညီပှၤဒိးန့ၢ်ဘၣ်တၢ်ခွဲးတၢ်ယာ်အံၤလၢစီၤယၤကိာ်တဂၤအီၤ ဘျီဒုဖဲအံၤန့ၣ် တဲဝဲဒၣ်, အဂ့ၢ်ဒ်အံၤ, လၢခံက့ၤဒီး တုၤအမိၣ်န့ၢ်ဘၣ်သးက့ၤတၢ်ဆိၣ်ဂ့ၤဒီး ဘၣ်တၢ်ညိကွံာ်အီၤန့ၣ်သုသ့ၣ်ညါလီၤ. လၢခံန့ၣ် အဝဲအလီၢ်ကီၢ်ဒံးတၢ်ဆိၣ်ဂ့ၤတခါန့ၣ် နၤယီၤဒ်န့ၣ် ဘၣ်တၢ်ညိကွံာ် အခီပညီဒ် ဘၣ်တၢ်ဂ့ၢ်လိာ်နီၤ, reject ခီပညီတန့ၢ်လၢၤဘၣ်, ဘၣ်တၢ်ဂ့ၢ်လိာ်. ဒီးဖဲအံၤကွဲးဒၣ်ဃုတၢ်ပီၢ်ယၢ်လီၤက့ၤအသးအလီၢ်, အိၣ်ဒီးတၢ်မဲာ်ထံမဲာ်နိ ဘၣ်ဆၣ်ဒီးတထံၣ်န့ၢ်ဘၣ်ဝဲဘၣ်. ယကဖးပျးသုလၢကလီၤဝါကျိာ်ဖဲတဲဒၣ်, For he found no place of repentance. စီၤဧ့ၤၡီန့ၣ်န့ၣ် အဟီဒီးယၢၤမၤကမၣ်တၢ်တခါအံၤလံ, ဒီးဟီဒီးယၢၤလီၢ်ကီၢ်ထွဲဝဲဒၣ်တၢ်ဆိၣ်ဂ့ၤတခါအံၤ နာ်က့ဟီဒ်န့ၣ်, လံာ်စီဆှံပာ်ဖျါဒၣ် he found no place of repentance. Repentance ခီပညီ အတထံၣ်လီၤတၢ်ကမၣ် အတၢ်ပီၢ်ယၢ်လီၤသးတအိၣ်ဘၣ်. အဝဲဟီ, ပှၤဟီန့ၣ်အိၣ်ခံကလုာ်, ပှၤတနီၤမၤကမၣ်တၢ်န့ၣ် သးဘၣ်ဖှီၣ်အံၤ, တၢ်အံၤပှၤမ့ၢ်တထံၣ်ချ့ယၤဘၣ်ဒီးဝံၤက့လီၤ, နာ်က့အသးလၢပီၢ်ယၢ်လီၤသးန့ၣ် တအိၣ်ဘၣ်နီၤ. ပှၤလၢသးလၢပီၢ်ယၢ်လီၤသးတအိၣ်ဘၣ်န့ၣ် ညီနုၢ်န့ၣ် အကဟးထံၣ်ဆိပှၤဂၤတၢ်ကမၣ်, ကထံၣ်ဆိလၢအပုၢ်တၢ်ကမၣ်, အမိၢ်တၢ်ကမၣ်, ပှၤဂုၤပှၤဂၤတၢ်ကမၣ်နီၤ, အဖိအမါတၢ်ကမၣ်မတၤ, ဘၣ်ဆၣ်ဒီးတထံၣ်လီၤဝဲဒၣ် အကစၢ်တၢ်ဂံၢ်စၢ်ဘါစၢ်ဘၣ်. နမ့ၢ်ဖးဖဲ 1 မိၤၡ့ ခိၣ် 27 ဆၢဖိ 34 န့ၣ်နီၤ, 1 မိၤၡ့ ခိၣ် 27 ဆၢဖိ 34, ဒီးတုၤစီၤဧ့ၤၡီနၢ်ဟူအပၢ်အတၢ်ကတိၤန့ၣ်ဒီး ကဲကိးပသူထီၣ်ဖးဒိၣ်နးနးကလဲာ်, ကိးပသူထီၣ်ဖးဒိၣ်, ဒီးစံးဘၣ်အပၢ်, ဆိၣ်ဂ့ၤယၤစ့ၢ်ကီးတက့ၢ်ပၢ်ဧၢ. လၢကလီကလီန့ၣ် တဲဝဲဒၣ် bitter cry, တၢ်လၢ bitter cry န့ၣ် ခီပညီ ကိးပသူလၢသးတမံဘၣ်နီၤ, သးလၢအခါ သးလၢသးတမံ သးဟ့တၢ်သူၣ်ဒိၣ်သး, သးဟ့တၢ်ယၤန့ၣ်, နမ့ၢ်ကွၢ်ထံထံစီၤဧ့ၤၡီန့ၣ်န့ၣ် အသးဘၣ်ဖှီၣ် အကိးပသူထီၣ်ဟီၣ်ယီၤလီၢ်ကီထွဲတၢ်တခါန့ၣ် ဟီဒ်န့ၣ် အတထံၣ်လီၤအတၢ်ကမၣ်ဘၣ်. အတၢ်ကမၣ် အတၢ်ဂံၢ်စၢ်ဘါစၢ်လၢ အတယူးယီၣ်ပာ်ကဲဝဲဒၣ်ကစၢ်ယွၤ တပာ်လုၢ်ပာ်ပှ့ၤဝဲဒၣ်ဖိဝဲၢ်ကိာ်တၢ်ဟ့ၣ်ခါန့ၣ်နီၤ ပာ်လုၢ်ပာ်ပှ့ၤလီၤတၢ်အီၣ်တခွးလီၤဒိၣ်န့ၢ်တၢ်အဝဲန့ၣ် ပာ်လုၢ်ပာ်ပှ့ၤတၢ်မုာ်ဖံးမုာ်ညၣ် မုာ်ဘၣ်လီၤဟၢဖၢကဖုလီၤလီၤလၢ ထဲလီၤတၢ်အီၣ်တခွးလီၤနီၤ လၢတၢ်ဆိၣ်ဂ့ၤအလီၢ်ဝဲဝဲန့ၣ် အဃိန့ၣ်န့ၣ် အတၢ်ပီၢ်ယၢ်လီၤသးမ့ၢ်အိၣ်န့ၣ်န့ၣ် အကထံၣ်လီၤ အတၢ်ဂံၢ်စၢ်ဘါစၢ်တမံၤနီၤ ကတဲအီၤတၢ်တခါဒ်မ့ၢ်လီၤ. နာ်က့ဟီဒ်အီၤန့ၣ် အသးတမံဘၣ်, အသးဒိၣ်လီၤ သးဖျိးလီၤ သးတမံထွဲတၢ်ဂ့ၢ်တခါအံၤဘၣ်. ဒီးတကးဒံးဘၣ်န့ၣ် အတၢ်ပီၢ်ယၢ်လီၤသးတအိၣ်ဘၣ်. ထံၣ်လီၤလီၤလၢအမိၢ်တၢ်ကမၣ်, ထံၣ်လီၤလၢအပုၢ်တၢ်ကမၣ်, ထံၣ်လီၤလၢပှၤဂၤအတၢ်ကမၣ်လီၤ. ဒီးကမ့ၢ်ပှၤဂၤတၢ်ကမၣ်ဒီး ကအိၣ်ကပၣ်ဃုာ် နာ်က့ဟီဒၣ်ဒိၣ်တၢ်န့ၣ်လၢ ပဝဲဒၣ်တဂၤတဂၤ ပကစၢ်ဒၣ်ဝဲ ပထံၣ်လီၤ ပကစၢ်တၢ်ကမၣ် ပကစၢ်တၢ်ဂံၢ်စၢ်ဘါစၢ်ယၤ, အဝဲအီၤလၢအကစၢ်တၢ်ပာ်တထံၣ်ဘၣ် ထံၣ်လီၤလၢပှၤတၢ်တပၤလီၤ. အတၢ်ဂ့ၢ်ကီန့ၣ်န့ၣ် အဃိန့ၣ် စးထီၣ်ဖဲဖဲန့ၣ်လၢ စီၤဟ့ၡီၤန့ၣ်န့ၣ် ခီဖျိလၢတပီၢ်ယၢ်လီၤသးဘၣ် ဒီးလၢအသးပူၤန့ၣ် သးလၢအခၣ်, သးလၢတမံဘၣ်, bitterness heart, သးလၢအခၣ် သးလၢ သးဒိၣ်သးဟ့, သးတမံသးအဲၣ်ဒိးမၤဆၢ, သးတမံထွဲဘၣ်ယၤန့ၣ် သးလၢ ပကတဲယၤန့ၣ်နီၤ. အဃိန့ၣ် ခီဖျိလၢအဝဲတပတုာ်ဖဲဆၢကတီၢ်ဘၣ်အဃိန့ၣ်န့ၣ် တၢ်သးတခါအံၤန့ၣ်န့ၣ် လဲၤလီၤကူလီၤဂာ်ဒီးလၢအဖိအလံၤတဆီတဆီဒီး နမ့ၢ်စဲးမၤလိလၢခံန့ၣ်န့ၣ် ပှၤ စီၤဟ့ၡီၤ အစၢၤသွဲၣ်လီၤဆီဆီလၢပှၤ Edomite, ပှၤ Edomite န့ၣ် လၢပှၤကညီကျိာ်န့ၣ် ပှၤအဒိၣ်, ပှၤအဒိၣ်, လၢမ့ၢ်လၢစီၤယၤကိာ် လၢမ့ၢ်ဒၣ်စီၤဟ့ၡီၤအပုၢ်အီၤဒီး အဖိ အစၢၤသွဲၣ်မတၤအီၤဒီး လီၤဝဲဒၣ်လၢပှၤအံၣ်စရ့လး ဒီးမ့ၢ်ဘၣ်ကွၢ်ပှၤအဒိၣ်ဒီးပှၤအံၣ်စရ့လးန့ၣ် မ့ၢ်ကွၢ်လၢအပၢ်ဒိၣ်န့ၣ် ဒီပုၢ်ဝဲၢ်လီၤ, အပၢ်ဒိၣ်ခံဂၤန့ၣ်. အဃိန့ၣ် မ့ၢ်ဘၣ်ကွၢ်ပှၤအဒိၣ်ဒီးပှၤအံၣ်စရ့လးန့ၣ် မ့ၢ်လီၤပှၤဒီဘူးဒီတံၢ်လီၤ, ပတဲကန့ၣ်သ့လီၤ. ဘၣ်ဆၣ်ဒီး နမ့ၢ်က့ၤဖးန့ၣ် ပှၤအဒိၣ်တကလုာ်န့ၣ် အကွၢ်ပှၤအံၣ်စရ့လးတမုာ်ကဒီးဘၣ်လီၤ. တၢ်ကွၢ်ဝဲတလိၤဘၣ်, ကွၢ်ဝဲတမုာ်ဘၣ်. အဃိန့ၣ် တၢ်တခါအံၤအမ့ၢ်တၢ်စၢဃာ်တၢ်တခါအံၤနီၤ မ့ၢ်အိၣ်လၢ ပတလီၢ်ကီဝဲဒၣ်လၢဘၣ်စဲးလီၤအိၣ်လၢပဖိပလံၤဒီးတဆီဒီးဘၣ်. အကဲဒၣ်တၢ်လၢပဖိပလံၤ ဘၣ်ဝံထီၣ် မၤဃၢလီၤဝဲဒၣ်ပဖိပလံၤတၢ်အိၣ်မူပူၤ, ဒီးပဖိပလံၤ ကဘၣ်စဲးလဲၤလၢဖီတၢၣ်ဒၣ်ဝဲန့ၣ်ဟီန့ၣ် တၢ်ဒ်အံၤ အကဲတၢ်စၢဃာ်တခါ, ကစၢ်ယွၤအဲၣ်ဒိးမၢပအိၣ်မူလၢလဲၤအိၣ်မူလၢတၢ်သဘျ့ တၢ်စၢဃာ် ပသးတဘၣ်အိၣ်နီတမံၤဘၣ်. နာ်က့ ပကဘၣ်မၤပတုာ်ဖဲ ပဆၢကတီၢ်ဖဲဖဲ ပှၤလၢ ပသးခၣ်လၢအဖီခိၣ်မ့ၢ်အိၣ်နီၤ ကမ့ၢ်ဝဲဒၣ်ပဒီပုၢ်ဝဲၢ်ခံနဲၣ်ယီၤဖးနီၤ လၢဟံၣ်ဖိဃီဖိအပူၤဧါ, လၢတၢ်ဖံးတၢ်မၤလီၢ်ဧါ, တတီၤတီၤအံၤ ပဘၣ်ပီၢ်ယၢ်လီၤပသး, ပဘၣ်ထံၣ်လီၤပကစၢ်တၢ်ဂံၢ်စၢ်ဘါစၢ်, ဃ့ဘါထုကဖၣ်ဃ့လၢ ကစၢ်ယွၤ ကမၤစၢၤပှၤ, ဒုး ခီပညီဟ့ၣ်ပှၤတၢ်စိတၢ်ကမီၤ လၢဒုးထူၣ်ဖျဲးထီၣ်ပှၤလၢတၢ်အိၣ်သးတခါအံၤ အဒိၣ်ကတၢၢ်ဟီဒီး ပကဘၣ်မ့ၢ်ပှၤလၢထံၣ်လီၤ ပတၢ်ဂံၢ်စၢ်ဘါစၢ် ပကဘၣ်ဆီၣ်လီၤပသး ဒီးပဘၣ်ပီၢ်ယၢ်လီၤပသး ဒီးပတဲဘၣ်ကစၢ်ယွၤလၢ okay ပှၤတဂၤ ယ release က့ၤအီၤလံ ခီပညီ ပဘၣ်ဆၢတဲာ်အသးလၢ okay ယကအဲၣ်က့ၤအီၤ, ယကလဲၤဟးအိၣ်သကိးက့ၤအီၤ, ပကမၤသကိးတၢ်, ပကမၤသကိးက့ၤတၢ် ပကအဲၣ်လီၤက့ၤသး ပကလဲၤဟးအိၣ်သကိးလီၤက့ၤသး ပကဆီၣ်ထွဲမၤစၢၤလီၤက့ၤသး, ပဘၣ်ဆၢတဲာ်ပသးလၢပကအဲၣ်လီၤက့ၤသး, ကန့ၣ် ယကဖးပၠးသုလၢခံပူၤအနံၣ်လၢ 400 ဃၣ်ဃၣ်လၢဖဲန့ၣ်အခါန့ၣ် ပှၤအံၣ်စရ့လး ဃ့လဲၤနုာ်လီၤလၢပှၤအဒိၣ်ကီၢ်ပူၤ, ပှၤအံၣ်စရ့လးဃ့လဲၤနုာ်လီၤလၢ ပှၤအဒိၣ်ကီၢ်ပူၤလၢဒ်န့ၣ်န့ၣ် ပှၤအဒိၣ်တပျဲနုာ်အီၤဘၣ်. ပကဖးဝဲဖဲ လံာ်လွံၢ်မိၤၡ့ Numbers, လံာ်လွံၢ်မိၤၡ့အခိၣ် 20 ဆၢဖိ 14 တုၤလၢ 21. စီၤမိၤၡ့ဆှၢလီၤပှၤစိာ်တၢ်ကစီၣ်တဖၣ် လၢကၤဒ့းဆူကီၢ်အဒိၣ်အစီၤပၤအအိၣ်လီၤ. အဒိၣ်ပှၤတကလုာ်နီၤ, အဝဲသ့ၣ်စံးဝဲ, တၢ်ကစီၣ်အံၤဟဲလၢနဘူးနတံၢ်ပှၤအံၣ်စရ့လးဖိတဖၣ်အဒူၣ်တဖၣ်အအိၣ်န့ၣ်လီၤ. နသ့ၣ်ညါတၢ်ကီတၢ်ခဲတဖၣ်လၢပတူၢ်ဘၣ်တ့ၢ်အီၤ, ပမိၢ်ပၢ်ဖံဖုလၢပျၢၤတဖၣ် လဲၤနုာ်ဆူကီၢ်အဲၤကူပတူးပူၤဒ်လဲၣ်, တၢ်လီၢ်ဖဲပအိၣ်ဆိးတ့ၢ်လၢညါ လၢအနံၣ်အလါအတီၢ်ပူၤန့ၣ်လီၤ. ပှၤအဲၤကူပတူးဖိတဖၣ် မၤအၢမၤနးတ့ၢ် ပမိၢ်ပၢ်ဖံဖုတဖၣ် ဒီးပဝဲဒၣ်, ဒီးပကိးထီၣ်တ့ၢ်ဆူယွၤအအိၣ်လၢတၢ်မၤစၢၤအဂီၢ်လီၤ. အဝဲနၢ်ဟူဘၣ်ပတၢ်ကိးထီၣ် ဒီးဆှၢလီၤတ့ၢ်ကလူးတဂၤ ပှၤလၢအထုးထီၣ်ကွံာ်ပှၤလၢကီၢ်အဲၤကူပတူးအပူၤန့ၣ်လီၤ. ခဲအံၤပအိၣ်လၢကၤဒ့းဝ့ၢ်တဝ့ၢ်လၢအအိၣ်ဖဲနကီၢ်အဆၢန့ၣ်လီၤ. ဆၢဖိ 17 ဖဲ ပျဲပလဲၤတၢ်ခီဖျိနကီၢ်တက့ၢ်. ပဝဲဒီးပဂီၤဘုၣ်ဂီၤဖံးတဟးထီၣ်ဘၣ်လၢကျဲဘိအလိၤမ့ၢ်ဂ့ၤ, တလဲၤဘၣ်ဆူသုစံာ်ပျီတဖၣ် မ့တမ့ၢ်စပံးလီၢ်တဖၣ်အပူၤ, ဒီးပတအီၣ်ဘၣ်တၢ်လၢသုထံပူၤတဖၣ်ဘၣ်. ပကအိၣ်ဒၣ်လၢကျဲမုၢ်ဖးဒိၣ်အလိၤတုၤပဟးထီၣ်လၢသုလီၢ်ကဝီၤအပူၤတစုန့ၣ်လီၤ. ဖဲပှၤအံၣ်စရ့လးတဲ ပျဲပလဲၤခီနကီၢ် ပဟဲတိၢ်ဘၣ်လၢနကီၢ်ဆၢနီၤ ပကပိာ်လီၤကျဲတဘိလိၤလိၤလီၤ. ပဂီၤဖံးတၢ်ဆၢဖိကီၢ်ဖိမတၤန့ၣ် ပတအီၣ်ဒဲးအီၣ်နတၢ်ဒီးတၢ်မုၢ်တၢ်ဘိတၢ်မတၤနီတမံၤဘၣ်. ပကလဲၤလိၤလိၤဒီးဟးထီၣ်ဝံၤလီၤ. ဆၢဖိ 18, ဘၣ်ဆၣ်ဒီးပှၤကီၢ်အဒိၣ်ဖိတဖၣ်စံးဆၢဝဲ, ပဂ့ၢ်လိာ်ပျဲသု လၢသုကလဲၤတၢ်ခီဖျိပထံပကီၢ်န့ၣ်လီၤ. ဂ့ၢ်လိာ်, တၢ်လၢဂ့ၢ်လိာ်န့ၣ် ခီပညီတဟ့ၣ်ခွဲးဘၣ်. ပတဟ့ၣ်ခွဲးမ့ၢ်သုဟဲနုာ်ဘၣ်, သုဟဲနုာ်တန့ၢ်ဘၣ်. သုမ့ၢ်ကျဲးစၢးဒီး ပကလဲၤထီၣ်ဒီးဒုးတၢ်ထီဒါသုန့ၣ်လီၤ. ဒီဘူးဒီတံၢ်လီၤဒီးနီၤ, ပှၤဃ့ဟဲနုာ်ကီၢ်လီၤလီၤလၢ ဟဲခီတဲာ်လီၤကီၢ်လီၤဒီး, တဲသုမ့ၢ်ဟဲဒုး ပကလဲၤဒုးသုကဲလီၤ. ဆၢဖိ 19, ကီၢ်အံၣ်စရ့လးအပှၤဂီၢ်မုၢ်စံးဝဲဒၣ်, ပကအိၣ်ဒၣ်လၢကျဲမုၢ်ဖးဒိၣ်အလိၤ, ဒီးပဝဲမ့ၢ်ဂ့ၤ, ပဆၣ်ဖိကီၢ်ဖိတဖၣ်မ့ၢ်ဂ့ၤ, မ့ၢ်အီၣ်ဘၣ်နထံတစဲးစဲးဒီး ပကဟ့ၣ်က့ၤတၢ်အပှ့ၤလီၤ. တၢ်လၢပလိၣ်ဘၣ်အီၤန့ၣ် မ့ၢ်ဒၣ်ထဲတၢ်လဲၤခီဖျိတၢ်အဂီၢ်ဧိၤန့ၣ်လီၤ. ဆၣ်ဖိကီၢ်ဖိမ့ၢ်ဘၣ်တစဲးဖိဘၣ်ဖုးအီၤဒီး ပကဟ့ၣ်က့ၤအပှ့ၤခဲလၢာ်ခဲဆ့လီၤမး တဘျီတခီၣ်ဒီး ပတဲလဲၣ် တၢ်ကဲထီၣ်သးသ့ နလဲၤပှၤဂၤအါပှၤ လဲၤဒဲးအီၣ်ဖုးတၢ်ယီၢ်ကမၣ်ဖုးပှၤတၢ်မုၢ်တၢ်ဘိတဘိခံဘိသ့မးနီၤ, တၢ်မ့ၢ်ကဲထီၣ်ဖုးသးန့ၣ်ဟီဒီး ပကဟ့ၣ်က့ၤအပှ့ၤခဲလၢာ်လီၤ. ပလိၣ်ဘၣ်လီၤလၢ လဲၤခီတဲာ်လီၤနကီၢ်ဒီး ပကဟးထီၣ်ဝံၤလီၤ. ခီပညီတၢ်န့ၣ်န့ၣ် မ့ၢ်တလဲၤခီတဲာ်အီၤဒီး ကဘၣ်လဲၤတရံးကျဲယံၤယၤသနီၤ. ဆၢဖိ 20, ပှၤကီၢ်အဒိၣ်ဖိတဖၣ်စံးကဒီးဝဲ, ပဂ့ၢ်လိာ်ပဝဲလီၤ. ဟဲနုာ်တန့ၢ်ဘၣ် တဲဝဲဒၣ်. ဒီးအဝဲသ့ၣ်ဟဲထီၣ်ဃုာ်ဒီးသုးမုၢ်အဂံၢ်ဆူၣ်ဘါဆူၣ်တဖု လၢအကဒုးထီဒါကီၢ်အံၣ်စရ့လးအပှၤဂီၢ်မုၢ်န့ၣ်လီၤ. မ့ၢ်လၢပှၤကီၢ်အဒိၣ်ဖိတဖၣ်တပျဲပှၤအံၣ်စရ့လးဖိတဖၣ်လဲၤတၢ်ခီဖျိအဝဲသ့ၣ်အလီၢ်ကဝီၤဘၣ်အဃိဒီး, ပှၤအံၣ်စရ့လးဖိတဖၣ်ဃၣ်ကွံာ်အသးဒီးလဲၤတၢ်လၢကျဲအဂၤတဘိန့ၣ်လီၤ. ပှၤအဒိၣ်, ပှၤအဒိၣ်ဒီးပှၤအံၣ်စရ့လးန့ၣ်န့ၣ် အပၢ်ဒိၣ်န့ၣ် ဒီပုၢ်ဝဲၢ်လီၤ. စီၤဟ့ၡီၤဒီးစီၤယၤကိာ်လီၤ. နခီဖျိလၢ စီၤဟ့ၡီၤန့ၣ် သးလၢအခၣ်တခါန့ၣ် လီၤဒီးလၢအစၢၤသွဲၣ်အဖိအလံၤလၢန့ၣ် စီၤဟ့ၡီၤဒီးကွၢ် စီၤယၤကိာ်တမုာ်ဘၣ် လီၤဒီးလၢ အဖိအလံၤန့ၣ် ကွၢ်ဒီးစီၤယၤကိာ်အဖိအလံၤတမုာ်ယဲဘၣ်. ပှၤအဒိၣ်န့ၣ် ကွၢ်ဝဲဒၣ်ပှၤအံၣ်စရ့လးတမုာ်ယဲဘၣ်. အဃိန့ၣ် နမ့ၢ်ကွၢ်တဆီဆီန့ၣ် နီၢ်ကီၢ်န့ၣ် တုၤဒၣ်လဲာ်လၢ စီၤပၤဟ့ရိာ် ကစၢ်ယ့ၣ်ၡူးခရံာ်န့ၣ် ဟဲအိၣ်ဖျဲၣ်ထီၣ်လၢပှၤအံၣ်စရ့လးဒူၣ်ထၢကျါနီၤ လၢပှၤယူဒၤအကျါ, ဒီးစီၤပၤဟ့ရိာ်န့ၣ် တၢ်လၢစီၤပၤဟ့ရိာ်န့ၣ် အဟဲလီၤစၢၤလၢပှၤအဒိၣ်အကျါလီၤ. လၢပှၤအဒိၣ်ပှၤ Edomite အကျါလီၤ. အဃိန့ၣ် စီၤပၤဟ့ရိာ်န့ၣ် သးဟ့ကစၢ်ယ့ၣ်ၡူးခရံာ်နီၤ လူၤဃုမၤသံကစၢ်ယ့ၣ်ၡူးခရံာ်လၢနီၢ်ဆံးခါ မၤသံပှၤဖိသၣ်မတၤဒၣ် လၢခံလၢစီၤပၤဟ့ရိာ်ထီၣ် ဒီးခံဂၤသၢဂၤ မ့ၢ်သၢဂၤလွံၢ်ဂၤတဂၤ ယတိၢ်နီၣ်တဘၣ်ဂ့ၤဘၣ်နီၤ သၢဂၤလွံၢ်ဂၤ လၢလီၢ်ခံတၢ်တဂၤန့ၣ် အဝဲ လၢခံလၢဒီး အဒိၣ်ထၢလီၤတူာ်ဖဲဖဲန့ၣ်လီၤ. ကစၢၢ်မ့ၣ်အူ ဟဲလီၤလၢလီၤမၢ်ဖဲန့ၣ်လၢကၠီလီၤ. ကတၢၢ်လိာ်ဖဲဖဲန့ၣ်လီၤ. အဝဲဒၣ်စီၤပၤဟ့ရိာ်အဒူၣ်အထၢ ဖဲဖဲန့ၣ် အဃိန့ၣ် ပထံၣ်လၢတၢ်တခါအံၤန့ၣ် အဝဲ အလီၤဘၣ်ထွဲဘၣ်ဂ့ၤ အလီၤဘၣ်ကူ အဃိန့ၣ် တၢ် ဒ်သိးပဖးလၢအခီၣ်ထံးမ့ၢ်ကန့ၣ် ခီဖျိလၢပတသ့ၣ်ညါတၢ်မ့ၢ်တၢ်တီဘၣ်, ဘၣ်မနုၤဃိလၢတၢ်ဘၣ်ဟဲကဲထီၣ်သးတခါတခါတခါန့ၣ် တၢ်ခဲလၢာ်အိၣ်ဒီးအခီၣ်ထံးခီဘိ, ဒီး တၢ်အိၣ်ကလုာ်ကလုာ်ဘၣ်ဆၣ်လၢအကျါတခါလၢပဟဲတဲတနံၤညါန့ၣ် ဘၣ်ဃးဒီးတၢ်သးလၢအခၣ်, တၢ်လၢ သးလၢအခၣ် လၢကွၢ်ပှၤတမုာ်ဘၣ်မ့ၢ်ဂ့ၤနီၤ, ခီပညီသးလၢတအဲၣ်တၢ်ဘၣ်နီၤ, သးလၢအက့ၣ် သးလၢအခၣ်တခါအံၤ ပဖိပလံၤပအဲၣ်အီၤကိးဂၤဒဲးလီၤ. ပတလီၤကီလၢအဘၣ်ဝံထီၣ်ယိးထီၣ်ဒီးတၢ်တခါအံၤဘၣ်, ပတအဲၣ်ဒိး ပာ်တီန့ၢ်ဂၤဒီးတၢ်တခါလၢအဝဲသ့ၣ်ကဘၣ်စဲးဝံစဲးယိးဒီးဝဲ လၢအတၢ်အိၣ်မူအပူၤဘၣ်, ပဘၣ်ပတုာ်ဖဲပစိၤအံၤ ပတၢ်ဆၢကတီၢ်အံၤ ပဘၣ်ပီၢ်ယၢ်လီၤပသး, ပတဘၣ်လီၤဒ်သိးစီၤဟ့ၣ်ၡီၤဘၣ်နီၤ. မ့မ့ၢ်လၢစီၤယၤကိာ်န့ၣ် အဝဲတုၤလၢအသ့ၣ်နီၣ်ပီၢ်ယၢ်လီၤအသးလၢ အဝဲ ပီၢ်ယၢ်လီၤအသး, အထံၣ်လီၤအတၢ်ကမၣ်နီၢ်ကီၢ်ကီၢ်လီၤ. မ့မ့ၢ်လၢစီၤဟ့ၣ်ၡီၤဒီး အတၢ်ကမၣ်အိၣ်န့ၣ်ဒီး တထံၣ်လီၤတၢ်ကမၣ် တပီၢ်ယၢ်လီၤသးဘၣ်. သးတမံဘၣ်, သးသိၣ်သးဖျိးလၢဒုးဟးလီၤ, သးတမံထွဲဘၣ်န့ၣ်. အဃိန့ၣ် သမံသမိးအံၤ ပသးဃ့လၢယွၤသးစီဆှံလီၣ်ဖျါတၢ်လၢပတၢ်အိၣ်မူပူၤ မ့ၢ်အိၣ်ဧါ, မၤလံာ်က့တဘ့ၣ်ဆဲးဝဲ, အိၣ်ဧါ, အိၣ်ပှဲၤဂၤလဲၣ် မ့ၢ်အိၣ်ဧါဒီး, ဒီးအန့ၣ်လၢပဘၣ်ပီၢ်ယၢ်လီၤပသး ဘၣ်ဆၢတဲာ်ပသးလၢ ပကအဲၣ်က့ၤအီၤ, နမ့ၢ်အဲၣ်နဖိနလံၤ နအဲၣ်က့ၤပှၤန့ၣ် ကဲလီၤ, တၢ်နလီၢ်ကီထံၣ်တၢ်ဂ့ၤတၢ်လၢနဖိနလံၤအဂီၢ်, ဒီးနအဲၣ်ဒိးတကးဒံးဘၣ် အဒိၣ်ကတၢၢ်န့ၣ်န့ၣ် နအဲၣ်ဒိးမၤမုာ်ဝဲဒၣ်စ့ၢ်ကီးကစၢ်ယွၤအသး, ကစၢ်ယွၤအတၢ်သိၣ်လိန့ၣ် နီၢ်ကီၢ်န့ၣ် လၢနၤယၤယၤအဂီၢ်နီၢ်ဆိလီၤ, လၢပကအိၣ်မူပှဲၤဒီးတၢ်မၤနၢၤအဂီၢ်, ဒီးကစၢ်ယွၤဘၣ်သးထံၣ်ဝဲဒၣ်လၢအဖိလံၤကိးဂၤဒဲးန့ၣ် အိၣ်မူလၢ ပှဲၤဒီးတၢ်သဘျ့, ပှဲၤဒီးတၢ်မၤနၢၤ, အဲၣ်ဒိးထံၣ်ဝဲဒၣ်လၢအဖိလံၤကိးဂၤဒဲးန့ၣ် ဒိကနၣ်အကလုၢ်ကထါ သ့ၣ်ညါတၢ်မ့ၢ်တၢ်တီအါအါ ဒ်သိးလၢကဟးဆှဲးဝဲဒၣ် တၢ်ဂ့ၢ်ကီတၢ်တတၢတနါသ့ၣ်တဖၣ်, ဒီးသုတထုးဃၢပှၤထုးကဘှၢလီၤပှၤ, ကစၢ်ယွၤအဲၣ်ဒိးမၤပလဲၤတုၤလၢဖီတၢၣ်လၢအပာ်ပနီၣ်န့ၢ်ပှၤတဆီတဆီ, အဃိန့ၣ် ပဘၣ်သ့ၣ်ညါတၢ်မ့ၢ်တၢ်တီအါအါဒီးတနံၤညါအံၤ တၢ်မ့ၢ်တၢ်တီ ပဟဲတဲအါဒီးတခါဒီးလံနီၤ လၢမ့ၢ်ဝဲဒၣ် တၢ်ဂ့ၢ်တခါအံၤအဖီခိၣ်လၢအါစုအါဘျီပှၤတပာ်သူၣ်ပာ်သးဘၣ်, ကဲလီၤတၢ်ဂ့ၢ် ဆံးဆံးဖိတခါပှၤတနီၣ်ဆိကမိၣ်ဘၣ်, ဘၣ်ဆၣ်ဒီးတုၤလၢပဖးကစၢ်ယွၤကလုၢ်ကထါဒီး မၤသးဒီးမဲာ်ထံကလၤယါန့ၣ်နီၤ လ့ကပီၤအံၤပှၤခီပညီ ပသးတၢ်အိၣ်သးမတၤဒ်လဲၣ်, အဝဲနဲၣ်ပကျဲပကဘၣ်လဲၤဒ်လဲၣ်, ပဘၣ်ဟးဆှဲးမတၤလဲၣ်. အဃိန့ၣ် ပမ့ၢ်ကဲပှၤတဂၤလၢဆၢသၢလီၢ်လီၢ်လၢတၢ်သိၣ်လိတနွံတဘျီလၢအိၣ်ဘှံးနံၤဒ်တန့ၢ်ဘၣ်. အဝဲကိးနံၤဒဲး ကိးနံၤဒဲး ကိးနံၤဒဲးန့ၣ် ပဘၣ်ဃုကစၢ်ယွၤကလုၢ်ကထါ, ပဘၣ်ဆိကမိၣ်ကစၢ်ယွၤကလုၢ်ကထါ, ပဘၣ်ကတိၤကစၢ်ယွၤကလုၢ်ကထါ ကစၢ်ယွၤတၢ်လၢအီလီၤ စဲးလၢမုၢ်ဆါ စဲးလၢမုၢ်နၤ တကးဒီးဘၣ်ကွဲးလီၤနီၢ်ဆိဒံး. အဃိန့ၣ် တနံၤညါပတဲဘၣ်ပှဲၤအံၤနီၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်ဒီး မ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.